ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ အဝဲကီၢ်သူလ့ၤ အတၢ်ကစီၣ် KNU News ကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် ဖဲမဟါ မုၢ်နၤခီ ကွဲးလီၤဝဲဒၣ်ဖဲ 25 9 2021 အတၢ်ကစီၣ်အခိၣ်တီန့ၣ် ကွဲးဝဲဒၣ်ဒ်အံၤ, KNU ကညီဒီကလုာ်စၢဖှိၣ်ကရၢ ဟီၣ်ကဝီၤ သုးက့တၢ ဒီးသုးက့သၢတၢ်ဒုးကစီၣ်, တၢ်ဒုးတၢ်ယၤလၢသုးက့တၢ ဒီးသုးက့သၢ အကစီၣ်န့ၣ်လီၤ. ကွဲးဝဲဒၣ်ဒ်အံၤ, ကွဲးဝဲဒၣ်ဒ်အံၤ, 2021 နံၣ် လါ September 25 သီ KNU လီၢ်ခၢၣ်သး အတၢ်ကစီၣ်တခါအံၤန့ၣ် ကွဲးဝဲဒၣ် ဖဲမဟါဘၣ်ဆၣ်နာ်က့ဒီး တၢ်ဂ့ၢ်တၢ်ကျိၤလၢအကဲထီၣ်န့ၣ် အဝဲကဲထီၣ်ဝဲဒၣ်လၢ 22 သီလံ. တၢ်တခါန့ၣ် ဒ်ယနၢ်ပၢၢ် ဘၣ်မတၤဒ်လဲၣ်န့ၣ် အဝဲဒၣ် အဝဲတ post လီၤတၢ်ကစီၣ်သီသံးပှဲၤဘၣ် ခီပညီကဲထီၣ်ခါအံၤ post လီၤခါအံၤ တ post လီၤဝဲဒၣ်ဘၣ်န့ၣ် တဘျီဘျီ လၢတၢ်မဲာ်ညါန့ၣ် အဝဲဒၣ်တၢ်ဒုးတၢ်ယၤကဲထီၣ် ဘၣ်ဆၣ်နာ်က့ဒီးန့ၣ်ဒီး ဒ်သိးဒီးတၢ်ကစီၣ်သ့ၣ်တဖၣ်န့ၣ် ကလီၤတံၢ်လီၤဆဲးအဂီၢ် ကတုၤထီၣ်ဝဲဒၣ်လၢလီၢ်ခၢၣ်သး ဝံၤဘျီန့ၣ်ဒီး ပှၤလၢအဘၣ်မူဘၣ်ဒါ ဘၣ်ထွဲဘၣ်ဃးလိာ်သးဒီးတၢ်ကစီၣ် လၢဟံးမူဟံးဒါလၢတၢ်ကစီၣ်သ့ၣ်တဖၣ်န့ၣ်ဒီး ကဘၣ်ဟဲက့ၤ သံကွၢ်သမံသမိးမၤလီၤတံၢ်လီၤဆဲးက့ၤ တၢ်ဆၢကတီၢ်မ့ၢ်ဂ့ၤ, ပှၤဘၣ်ဒိဘၣ်ထံးမ့ၢ်ဂ့ၤ, ဘၣ်ဒိဘၣ်ထံးမတၤဒ်လဲၣ်မ့ၢ်ဂ့ၤ, ပှၤနီၣ်ဂံၢ်နီၣ်ဒွးလၢအဘၣ်ဒိအသံ ဘၣ်ဘျီန့ၣ်ဒီး ပတီၢ်တုၤလၢပှၤမံၤပှၤသၣ်ဒၣ်လဲာ် အသုဝဲသ့ၣ်တဖၣ်ကဘၣ်ဃုလီၤတံၢ်လီၤဆဲးဝဲဒၣ်ဝံၤမးန့ၣ်ဒီး ရၤလီၤက့ၤဝဲဒၣ်သ့. အဃိသတးဒီးန့ၣ်ဒီး စဲးခံတစဲးဖိတဘၣ်တၢ်နီတမံၤဘၣ်. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ, 2021 နံၣ် လါ September 22 သီအနံၤ, 22 သီ တနံၤညါအံၤန့ၣ်ဒီး 26 လံ. 22 သီအနံၤ ဟါခီ 4 နၣ်ရံၣ် 5 မံးနံးအဆၢကတီၢ် KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဒူသထူၣ် သုးက့တၢလီၢ်ကဝီၤ သုးတဖၣ်ဘၣ်သဂၢၢ်ခးလိာ်အသး ဒီးသုးမီၤစိရိၤအသုး ဖဲသ့ၣ်စရး သိလ့ၣ်ကျဲမုၢ်ခိၣ်န့ၣ်လီၤ. ခးလိာ်သးဖဲကျဲမုၢ်ခိၣ်တီတီလီၤ တဲဝဲဒၣ်တၢ်လီၢ်န့ၣ် သ့ၣ်စရး ကျဲမုၢ်ခိၣ်န့ၣ်လီၤ. ဝံၤဘျီန့ၣ် သုးမီၤစိရိၤအသုးသံဝဲ 25 ဂၤ, သုကနၣ်တကမၣ်ဘၣ် 25 ဂၤ, တမ့ၢ်ခံဂၤ တမ့ၢ်သၢဂၤဘၣ်, သံ 25 ဂၤဒီတပူၤဝဲနီၤ, အဝဲန့ၣ် ထံဆးလီၤ အဝဲန့ၣ် 25 ဂၤ, ဒီးဘၣ်ဒိဝဲနးနးကလဲာ်န့ၣ် ယဲၢ်ဂၤ, ဘၣ်ဒိနးနးကလဲာ်ယဲၢ်ဂၤ, အတၢ်ဘၣ်ဒိယဲၢ်ဂၤတမ့ၢ်ခဲခါအံၤ ပဲကွံာ်အထၢၣ်တဘျုးဂၤလံ လၢာ်လံအသ့ၣ်ညါဘၣ်နီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ ဒီးသုးမီၤစိရိၤအသုးသိလ့ၣ်ဟးဂီၤဝဲဒၣ်တခိၣ်န့ၣ်လီၤ. သံ 25 ဂၤ ဘၣ်ဒိယဲၢ်ဂၤ ခဲလၢာ်ကဲထီၣ်အဂၤ 30, ဒီးကါန့ၣ်ဟးဂီၤကဒီးဝဲဒၣ်ဖဲန့ၣ်တခိၣ်, ကညီတၢ်ထူၣ်ဖျဲးသုးမုၢ်ဒိၣ်တကပၤ တၢ်ဘၣ်ဒိဘၣ်ထံးတအိၣ်ဝဲဘၣ်န့ၣ်လီၤ. ဖဲတၢ်ခးလိာ်သးကဲထီၣ်ဝဲဝံၤအလီၢ်ခံ သုးမီၤစိရိၤအသုးလၢအဟဲထီၣ်လူၤက့ၤအသကိးတဖၣ် ခးကမၣ်လီၤက့ၤအသး, ဒီးဘၣ်ဝဲကမျၢၢ်ဖိအသိလ့ၣ်တခိၣ်, ဘၣ်ဒိဃုာ်စ့ၢ်ကီးကမျၢၢ်ဖိသၢဂၤန့ၣ်လီၤ. တၢ်ဒုးတဘျီညါအံၤ တဲဝဲဒၣ်လၢ စးထီၣ်ဝဲဒၣ်အသးဖဲဟါခီလီၢ် ခီပညီန့ၣ် မုၢ်ဃ့ၢ်လီၤ 4 နၣ်ရံၣ် 5 ပနံးတဲဝဲ, တၢ်ဘၣ်သဂၢၢ်ခးလိာ်သးန့ၣ်ဒီး ဖဲကျဲမုၢ်ခိၣ်, သ့ၣ်စရးကျဲမုၢ်ခိၣ်တဲဝဲ ပယီၤန့ၣ်သံဝဲဒၣ် တပျၢ်ဃီလၢတၢ်ဒုးတဘျီညါအပူၤန့ၣ် 25 ဂၤ, ဘၣ်ဒိဝဲဒၣ်ယဲၢ်ဂၤ, ဒီးပယီၤအသုးန့ၣ် အသိလ့ၣ်ဟးဂီၤဝဲဒၣ်တခိၣ် မ့မ့ၢ်လၢပဝဲဒၣ်တကပၤန့ၣ် တၢ်ဘၣ်ဒိဘၣ်ထံးတအိၣ်နီတမံၤဘၣ်. ဒီးတုၤမ့ၢ်လၢပယီၤသ့ၣ်တဖၣ်နၢ်ဟူဝဲဒၣ်လၢအတမူတကိး လၢဟဲထီၣ်ဒုးတၢ်တပူၤဃီဒီးသ့ၣ်တဖၣ် အိၣ်လၢတၢ်မဲာ်ညါထီၣ်ဆိလၢတၢ်မဲာ်ညါတဒူၣ်န့ၣ် ပဲကွံာ်အထၢၣ်လံ 25 ဂၤ, အဃိသတးဒီးအသုဝဲသ့ၣ်တဖၣ်န့ၣ် တဲဝဲဒၣ်ဟဲထီၣ်လူၤက့ၤဝဲဒၣ်အသကိး ဘၣ်ဆၣ်နာ်က့ဒီးတၢ်ဒဲးဘးတိလိာ်သးဒီးအီၤဖဲန့ၣ်တဘျီကဒီးတဲဝဲဒၣ်, ဖဲဟဲထီၣ်လူၤက့ၤအသကိးအခါန့ၣ် တၢ်ကစီၣ်တဲဝဲအခးကမၣ်လီၤက့ၤအသးတဲဝဲ, အခးကမၣ်လီၤက့ၤအသးန့ၣ် မ့ၢ်အဘၣ်တၢ်ပာ်ဖှိၣ်လၢ 25 ဂၤကျါလံဧါ တဲတဘၣ်ဘၣ်, မ့တမ့ၢ်ဘၣ်ခီန့ၣ်ဒီး မ့ၢ်အခးကမၣ်လီၤအသးန့ၣ် မ့ၢ်တၢ်ဘၣ်ဒိဘၣ်ထံးတအိၣ်ဘၣ်ဃီဧါ တဲတဘၣ်ဘၣ်. ဖဲဟဲထီၣ်လူၤက့ၤအသကိးန့ၣ် တဲဝဲခးကမၣ်လီၤက့ၤအသးဝံၤဘျီ တဲဝဲလဲၤခးဘၣ်ကဒီးလၢကမျၢၢ်အကါ ဖဲန့ၣ်န့ၣ်တခိၣ်, ဘၣ်ကဒီးကမျၢၢ်န့ၣ်ဖဲန့ၣ်န့ၣ်ဒီးသၢဂၤကဒီးန့ၣ်လီၤ. ယဆိကမိၣ်သးကဟဲသးလၢ တၢ်ပျံၤတၢ်ဖုးနီၤ မၤပျံၤမၤဖုးအီၤ ခးတမှံခးကၠီၤကျီၤတၢ်ကန့ၣ်မ့ၢ်န့ၣ် ခီပညီန့ၣ်ဒီး တၢ်သိၣ်လိပလဲၤဒီးဂီၤခီကျိခးဖဲန့ၣ်န့ၣ် ထံၣ်သ့ၣ်လၢ်ဟူဧါ ထံၣ်ကလံၤဟဲဧါ အဝဲယၤလၢ်ဟူဟူဟး ဟူဟးဟ့ ဒုၣ်ဒါ ပှၤကညီတတီယၤလီၤဖဲန့ၣ်န့ၣ် ထး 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 တၢ်လၢပှၤယီၤကၢ်မ့ၢ်ဒၣ်ခးနါစိၤကျိနထံၣ်ဘၣ်လီၤ. ဘၣ်ဘျီပထံၣ်လၢတၢ်ဂီၤမူပူၤပှၤသ့ၣ်တဖၣ်န့ၣ် အဂီၤထီၣ်ကျိကၠဲၣ်ဃီ ထး ထး ထးကလၢ် အကစၢ်န့ၣ် ဂီၤထီၣ်ခိၣ်ဘူၣ်ဝဲသ့ဧါ ဂီၤထီၣ်ထဲအကျိလီၤ. ခးနါစံၣ်နါစိၤတၢ်ကန့ၣ်န့ၣ် တဲဝဲဒၣ်ဘၣ်ဝဲကမျၢၢ်အသိလ့ၣ်တခိၣ် အကါန့ၣ်တခိၣ် ဝံၤဘျီန့ၣ်ဒီး ဘၣ်ဒိကဒီးဝဲဒၣ်ပှၤကမျၢၢ်ဖဲန့ၣ်န့ၣ် သၢဂၤန့ၣ်လီၤ. အဝဲန့ၣ်လၢသုးက့တၢတကပၤ သံ 25 ဂၤ ဘၣ်ဒိယဲၢ်ဂၤ ကါဟးဂီၤတခိၣ် ဝံၤဘျီန့ၣ် ပယီၤခးကမၣ်လီၤအသး ဘၣ်ဒိကမျၢၢ်အကါတခိၣ် ဝံၤဘျီန့ၣ်ဒီး ဘၣ်ဒိကဒီးဝဲဒၣ်ကမျၢၢ်န့ၣ် သၢဂၤန့ၣ်လီၤ. ကဲ လဲၤကဒါက့ၤလၢသုးက့သၢတကပၤ တၢ်ကစီၣ်န့ၣ်ကွဲးဝဲဒၣ်ခံခါ လၢအဝဲဒၣ်သုးက့သၢန့ၣ်ကွဲးဝဲဒၣ်ဒ်အံၤ လၢချၢလွံၢ်ထူၣ်ကီၢ်ရ့ၣ်သုးက့သၢ ဟီၣ်ကဝီၤပူၤစ့ၢ်ကီး တလါအံၤ 22 သီတုၤလၢ 24 သီ လၢ 3 သီအတီၢ်ပူၤ ကညီတၢ်ထူၣ်ဖျဲးသုးမုၢ်ဒိၣ် ဒီး သုးမီၤစိရိၤအဘၢၣ်စၢၤ တၢ်ဘၣ်သဂၢၢ်ခးလိာ်သးကဲထီၣ်ခဲလၢာ်ခွံဘျီန့ၣ်လီၤ. 22, 23, 24 တၢ်ဆၢကတီၢ် 3 သီအတီၢ်ပူၤန့ၣ် တဲဝဲဒၣ်တၢ်ဒုးကဲထီၣ်ဝဲလၢသုးက့သၢခဲလၢာ်န့ၣ် ခွံဘျီ ခွံဘျီဝံၤဘျီန့ၣ် တဲဝဲဒၣ်သုးမီၤစိရိၤအသုးသ့ၣ်တဖၣ် အခီၣ်ဝံသးစူၤ ခွံဘျီန့ၣ်လီၤ. သုးမီၤစိရိၤအသုးသ့ၣ်တဖၣ် တၢ်ရဲၣ်တၢ်ကျဲၤအိၣ်ဝဲလၢ ကဟဲထီၣ်ဟံးန့ၢ်ဝဲ ကညီတၢ်ထူၣ်ဖျဲးသုးမုၢ်ဒိၣ်တၢ်လီၢ် ဒ်အမ့ၢ် မ့ၢ်နံၤကိ ဝံၤဘျီန့ၣ် ဒီး ဘယါလ့ကိ တၢ်လီၢ်န့ၣ်ခံတီၤတဲဝဲဒၣ် တၢ်လီၢ်သ့ၣ်တဖၣ်န့ၣ်လီၤ. ဖဲဟဲထီၣ်ဝဲအဆၢကတီၢ် တၢ်ဘၣ်သဂၢၢ်ခးလိာ်သးအိၣ်ထီၣ် ဒီးသုးမီၤစိရိၤအသုးတကပၤ တၢ်ဘၣ်ဒိဘၣ်ထံးအါအဃိ ဖဲ 24 9 2021 နံၣ် ဂုၤက့ၤအလီၢ်ခံတနီၤ ဒီး 25 9 2021 အနံၣ် ဂုၤက့ၤအခံခဲလၢာ်န့ၣ်လီၤ. ကညီတၢ်ထူၣ်ဖျဲးသုးမုၢ်ဒိၣ် လဲၤသမံသမိးကွၢ်က့ၤဝဲ သုးမီၤစိရိၤအလီၢ်အကျဲ ဒီးထံၣ်ဝဲသုးမီၤစိရိၤအသုးသံအကၠိၣ်ယဲၢ်ဂၤ ဒီးကညီတၢ်ထူၣ်ဖျဲးသုးမုၢ်ဒိၣ် သုးရ့ၣ်ခွံလီၢ်ကဝီၤသုးတဖၣ် ခူၣ်လီၤက့ၤဝဲ သုးမီၤစိရိၤအသုးအကၠိၣ်ယဲၢ်ဂၤအံၤန့ၣ်လီၤ. အဝဲအံၤန့ၣ်လၢသုးက့သၢတကပၤ တၢ်ကစီၣ်တဲဝဲဒၣ် တၢ်ဒုးန့ၣ်ကဲထီၣ်ဝဲဒၣ်ခဲလၢာ်န့ၣ်ခွံဘျီ, ခွံဘျီန့ၣ် သုးမီၤစိရိၤသ့ၣ်တဖၣ်န့ၣ် အတၢ်တီၢ်ဝဲဒၣ်လၢကဟဲထီၣ်မၤန့ၢ်ဝဲဒၣ်တၢ်လီၢ် ဒ်အမ့ၢ်ဝဲဒၣ်မ့ၢ်နံၤကိ ဝံၤဘျီန့ၣ်ဒီး ဘယါလ့ကိ တဲဝဲဒၣ်ဒ်န့ၣ် ဘၣ်ဆၣ်နာ်က့ တဲဝဲဒၣ်ဖဲတၢ်ဘၣ်သဂၢၢ်လိာ်သးအိၣ်ထီၣ်န့ၣ်ဒီး ပယီၤသုးန့ၣ် တၢ်ဘၣ်ဒိဘၣ်ထံးအါမးတဲဝဲဒၣ်, တၢ်ဘၣ်ဒိဘၣ်ထံးအါမးအဃိသတးဒီးန့ၣ် ဖဲ 24 သီန့ၣ် ဂုၤကဒါက့ၤအလီၢ်ခံတနီၤ, ဂုၤအလီၢ်ခံတနီၤ 25 သီန့ၣ် လၢအအိၣ်တ့ၢ်သ့ၣ်တဖၣ်န့ၣ် ခီၣ်ဝဲဒၣ်တပှဲၤဒီးဘၣ်နၤ, တၢ် ပှၤယါဖၢပံး ပှၤယါဖၢပံးအီၤကန့ၣ်န့ၣ် တူၢ်ဝဲတကဲယံၤဘၣ် တၢ်ကျိချံနၤဧၢ, ဘၣ်နၤဆါက့ၤ, ဘၣ်နၤဆါဘၣ်တဂၤ ဘၣ်နၤထွဲးနီၣ်ဆိဒံး, အဝဲဂုၤကဒါက့ၤအလီၢ်ခံလၢကၠီ, အန့ၣ် ကီၣ်ကးကဟဲမၤန့ၢ်ပှၤတၢ်လီၢ်, ဟဲထီၣ်ဝဲဒၣ်တန့ၢ်ဘၣ်န့ၣ်လီၤ. ဂုၤကဒါက့ၤအလီၢ်ခံဖဲ 25 သီတခဲလၢာ် တဲဝဲဒၣ်, ဝံၤဘျီန့ၣ် လၢကညီတၢ်ထူၣ်ဖျဲးသုးမုၢ်ဒိၣ်သုးက့သၢတကပၤ အဝဲဒၣ်သုးရ့ၣ်ခွံသ့ၣ်တဖၣ်န့ၣ် လဲၤထီၣ်ကွၢ်က့ၤဝဲဒၣ်တၢ်လီၢ် လဲၤထီၣ်ရှဲက့ၤတၢ်လီၢ်, တၢ်ကစီၣ်တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး လဲၤထံၣ်ဝဲဒၣ် ပယီၤန့ၣ် အကၠိၣ် အသုးသံဖဲန့ၣ်န့ၣ် ယဲၢ်ဂၤ, ယဆိကမိၣ်က့ၤကၠီၤဝဲတလၢာ်ဘၣ်ခီ, နီၢ်ကီၢ်အလုၢ်အလၢ်န့ၣ်ဒုး ပှၤတပာ်တ့ၢ်လိာ်သးဘၣ်, လၢတၢ်ဒုးပူၤ ပှၤကဘၣ်က့ၤကၠီၤလိာ်သးလီၤ. အဃိသတးဒီး ယဆိကမိၣ်တၢ်ယဲၢ်ဂၤအံၤ အဝဲကၠီၤဝဲဒၣ်တန့ၢ်ဘၣ်တိတိမ့ၢ်လီၤ. ယဆိကမိၣ်သးကန့ၣ်မ့ၢ်နီၤ တကၠီၤဝဲဒၣ်ဘၣ်မ့ၢ်တဲတဘၣ်ဘၣ်, မ့မ့ၢ်ဟီကၠီၤဝဲတလၢာ်ဘၣ်ဃီဧါ, တဲတသ့ဘၣ်. တၢ်ဘၣ်မတၤလဲၣ် တၢ်ကစီၣ်န့ၣ် တၢ်ကွဲးဝဲဒၣ်လၢတၢ်ဘၣ်ဒိဘၣ်ထံးအါမး တဲဝဲ, အဃိသတးဒီးန့ၣ် ယဆိကမိၣ်ကမ့ၢ်လၢက့ၤကၠီၤဝဲဒၣ်တလၢာ်ဘၣ်လီၤ. ပာ်တ့ၢ်က့ၤဝဲဒၣ်ယဲၢ်ဂၤ ဒီးကဲထီၣ်ကဒီးဝဲဒၣ် ကီၢ်သူလ့ၤသုးအတၢ်ဝံတၢ်ယိးဒီး ဘၣ်လဲၤခူၣ်လီၤဘၣ်ဘၢက့ၤတၢ်ယဲၢ်ဂၤန့ၣ်, အဃိသတးဒီး အဝဲအံၤမ့ၢ်ဝဲဒၣ် ပကတဲတ့ၢ်မးလၢပှၤသုးဖိယဲၢ်ဂၤလၢအတၢ်ဝံဖးအၢညါ နီၢ်သံလံန့ၣ် တက့ၤတုၤဘၣ်လၢအဖိအမါအဘူးအတံၢ် ဆွေမျိုး သ့ၣ်တဖၣ်န့ၣ် အအိၣ်ဘၣ် ဘၣ်အိၣ်တ့ၢ်ဝဲဒၣ်လၢကညီဟီၣ်ကဝီၤအတၢ်ပၢပူၤ ဘၣ်တၢ်ခူၣ်လီၤဘၣ်ဘၢကွံာ်ဖဲန့ၣ်န့ၣ်လီၤ. ဝံၤဘျီန့ၣ်လၢအကတၢၢ်န့ၣ် ကွဲးဝဲဒၣ်ဒ်အံၤ ကမျၢၢ်ဖိလၢဃ့ၢ်မှံဟးဖျိးဖဲတၢ်ဒုးကဲထီၣ်အဆၢကတီၢ်တဖၣ် အိၣ်ဒံးဒၣ်လၢတၢ်အိၣ်ဖှိၣ်သူၣ်အလီၢ်န့ၣ်လီၤ. တၢ်စူးအါအဃိ ကမျၢၢ်ဖိဃ့ၢ်အိၣ်ဖှိၣ်သူၣ်တဖၣ်ဘၣ်ကွၢ်ဆၢၣ်မဲာ် ဒီးတၢ်ကီတၢ်ခဲအါမးန့ၣ်လီၤ. တၢ်တခါအံၤဒုးပနၢ်ပၢၢ်ဒၣ်ဃီ တၢ်စူးခါဆၢကတီၢ်ခါ လီၤဆီဒၣ်တၢ်ဆၢကတီၢ်ခါအံၤလၢယိၤကီၢ်န့ၣ် ကလံၤမုၢ်လီၤ ကလီၤဝဲဒၣ်တနံၤညါအံၤ ဆိကမိၣ်သးကတၢၢ်တနံၤ ဝံၤဘျီန့ၣ် တဲဝဲကလံၤမုၢ်န့ၣ် ကခီဃီၤဝဲဒၣ်လၢ အဝဲကီၢ်ပယီၤတကပၤန့ၣ်လီၤ. အဃိသတးဒီးအဝဲအံၤန့ၣ်ဒီးမ့ၢ်ဝဲဒၣ် တၢ်ဒုးအကစီၣ်လၢ KNU အတၢ်ကစီၣ် post လီၤဝဲဒၣ် ဖဲမဟါတနံၤ တၢ်ဒုးလၢသုးက့တၢ ဒီးလၢသုးက့သၢ ပၣ်ဃုာ်ဝဲဒၣ်ဒီးတၢ်သံတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ်လီၤ. မ့မ့ၢ်လၢပပှၤခီန့ၣ်ဒီး မ့ၢ်တၢ်သးခု လၢပတဘၣ်တၢ်နီတမံၤဘၣ်. အဝဲအံၤမ့ၢ်ဝဲဒၣ်တၢ်ကစီၣ်တဂီၤညါလၢအံၤ လၢဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ဘျုးလီၤ.